ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါယနူၤအါရံၤထီၣ် 12 သီနီၤ, 2025 နံၣ်န့ၣ် ထံၣ်သးယဝဲကညီတၢ်ကစီၣ်ဒိးန့ၣ်လီၤနီၤ. တနံၤတဲဘၣ်တၢ်ကစီၣ်အခိၣ်တီအိၣ်ဝဲဒၣ်တထံၣ်လီၤနီၤ. သုးက့လွံၢ်နီၤ ဒုးယၤ တၢ်ဘၣ်ဂံာ်ဂူာ်အိၣ်ထီၣ်အဃိနီၤ ဝ့ၢ်ဒဝဲၢ်ဆူမဲာ်သမံခံနီၤ ကျဲမုၢ်ကမျၢၢ်တဘၣ်လ့ၣ်ထီၣ်လ့ၣ်လိၤဘၣ်နီၤ KTLA နီၤ ထုးထီၣ်ဝဲ statement တၢ်ကစီၣ်ပာ်ဖျါတခါနီၤ. ပဝဲဒၣ် KNU ကညီဒီကလုာ်စၢဖှိၣ်ကရၢလၢဘျံးဒဝဲၢ်ကီၢ်ရ့ၣ်နီၤ သုးက့လွံၢ် ထံမိၢ်ပှၢ်ဟီၣ်ကဝီၤအပူၤနီၤ တကီၢ်ခါအံၤန့ၣ် ခီဖျိဒုးယၤဘၣ်ဂံာ်ဂူာ် အိၣ်ထီၣ်လၢဝ့ၢ်ဒဝဲၢ်နီၤ မဲာ်သမံခံနီၤ ကျဲမုၢ်ဖးဒိၣ်အဃိန့ၣ် ကမျၢၢ်ထံဖိကီၢ်ဖိဃုာ်ဒီးသိလ့ၣ်မီထိၣ်နီၤ တဖၣ်လ့ၤတက့ၤတဘၣ်လ့ၣ်ထီၣ်လ့ၣ်လိၤဘၣ်အဂ့ၢ်န့ၣ် တနီသရံၣ်ကီၢ်ခီ ကီၢ်သူလ့ၤကညီသုးမုၢ်ဒိၣ် KTLA ဆၣ်ကဆီသုးတြိၤ ထုးထီၣ်ဟ့ၣ်ပလီၢ်ဝဲဒၣ်ဖဲမဟါလါယနူၤအါရံၤ အသီ 10 အနံၤန့ၣ်လီၤ. ဒ် KTLA လံာ်ဟ့ၣ်ပလီၢ်ပူၤပာ်ဖျါဝဲအသိးန့ၣ် ထံမိၢ်ပှၢ်ဟီၣ်ကဝီၤဃုာ်ဒီးနီၤ ဝ့ၢ်ဒဝဲၢ် မဲာ်သမံခံ အ့ရှါကျဲမုၢ်န့ၣ်နီၤ ခီဖျိဒုၣ်ဒါမၤအါထီၣ်အဂံၢ်ဘါဒီးနီၤ တၢ်ဒုးတၢ်ယၤအိၣ်ထီၣ်အဃိ ထံဖိကီၢ်ဖိ ကမျၢၢ်ဃုာ်ဒီးသိလ့ၣ်မီထိၣ်ဖးဒိၣ်နီၤ သိလ့ၣ်တီၢ်ပှၤလဲၤတၢ်က့ၤတၢ်ဖိတဖၣ် လ့ၤတက့ၤတဘၣ်လ့ၣ်ထီၣ်လ့ၣ်လိၤဘၣ်အဂ့ၢ်န့ၣ် စံးဝဲန့ၣ်လီၤနီၤ. ဒ်န့ၣ်အသိးလၢကီၢ်သူလ့ၤသုးမုၢ်ဒိၣ် KTLA အတၢ်ဟ့ၣ်ပလီၢ်အံၤနီၤ လီၢ်ကဝီၤကမျၢၢ်ထံဖိကီၢ်ဖိတဖၣ် မ့ၢ်တတူၢ်လိာ်လူၤပိာ်မၤထွဲဝဲဘၣ်ဒီးနီၤ တၢ်ဂ့ၢ်ကီမ့ၢ်အိၣ်ထီၣ် တၢ်ဘၣ်ဒိဘၣ်ထံးမ့ၢ်အိၣ်ထီၣ် သၢပျၢၤန့ၣ်နီၤ တမ့ၢ်လၢဆၣ်ကဆီသုးတြိၤ ဆၣ်ဃံလၤသုးရ့ၣ်ခိၣ်နၢ် ပှၤဘၣ်မူဘၣ်ဒါ လ့ၤတက့ၤတဟံးဝဲမူဒါဘၣ်အဂ့ၢ်န့ၣ် လံာ်တၢ်ပာ်ဖျါအပူၤစံးဝဲန့ၣ်လီၤ. လံာ်တၢ်ဟ့ၣ်ပလီၢ်လၢ တၢ်ထုးထီၣ်ဘိးဘၣ်ရၤလီၤဝဲအံၤန့ၣ်မ့ၢ်ဝဲဒၣ် ကီၢ်သူလ့ၤသုးမုၢ်ဒိၣ် KTLA ဆၣ်ကဆီသုးတြိၤ ဆၣ်ဃံလၤသုးရ့ၣ် သုးရ့ၣ်ခိၣ်တၢ သုးခိၣ်ဒိၣ်ဂီၢ်ဂံၢ်စီၤပၤမှ့နီၤ ဒီးနီၤ သုးရ့ၣ်ခိၣ်ခံ သုးခိၣ်ဒိၣ်ဖိ စီၤကလုာ်ဒိၣ်ထူ ခံဂၤအံၤဆဲးလီၤဝဲအမံၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဒီးလၢအပူၤကွံာ်တလါအံၤနီၤ လါယနူၤအါရံၤ 3 သီအနံၤစ့ၢ်ကီး လၢဒဝဲၢ်ထံခံကျဲန့ၣ်နီၤ ကီၢ်သူလ့ၤသုးမုၢ်ဒိၣ်အသုးခိၣ်အဲၣ်ခွံအပှၤတဒၣ် ခိးခးဝဲဒၣ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးရ့ၣ် 10 လၢကျဲပူၤအဃိ သုးရ့ၣ်ခိၣ်ခံ သုးခိၣ်စီၤလါဒိၣ်သံဝဲဒီးနီၤ ဘၣ်ဒိဝဲဒၣ်တဂၤကဲထီၣ်သး ဒ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. တၢ်ကစီၣ်န့ၣ် ဘၣ်တဲတၢ်ကစီၣ်မ့ၢ်လၢ KIC တၢ်ကစီၣ် post လီၤမးနီၤ. နာ်က့ statement န့ၣ် ဟးထီၣ်န့ၣ်ထံၣ်ဘၣ်တဲ ပှၤတဲလီၤဘျုးဂၤလံနီၤ. ဘၣ်ဃးလၢဝဲဒၣ် KTLA ကီၢ်သူလ့ၤသုးမုၢ်ဒိၣ် ထုးထီၣ်ဝဲ statement တၢ်ဂ့ၢ်မးနီၤ. Statement န့ၣ် ဘၣ်ထုးထီၣ်ဃီနီၤ တချုးလၢ ပမၤဃ့ထီၣ်တၢ်ဘၣ်န့ၣ် ပဘၣ်ထုးထီၣ် statement နီၤ. ဒီးကမျၢၢ်ထံဖိကီၢ်ဖိလၢမ့ၢ်ဒိကနၣ်ဖဲသးမ့ၢ်လဲၤသ့ၣ်တဖၣ်န့ၣ် ကတၢ်ဝံတၢ်ကစၢ်လီၤနီၤ. ပဟံးမူဒါတသ့ဘၣ်နီၤ. ဒီးတၢ်ဂ့ၢ်တၢ်ကျိၤန့ၣ် တၢ်ကစီၣ် ဘၣ်တဲကလီၤ KIC န့ၣ် အဖိလီၤတၢ်ကစီၣ်န့ၣ်ဒ်သိး ပတဲမးနီၤ အဝဲသ့ၣ်န့ၣ် အါတက့ၢ်န့ၣ် ကပဲာ်အၢပဲာ်နးဝဲဒၣ် KTLA တစဲးက့နီၤ. ဘၣ်လဲၣ်တၢ်ဂ့ၢ်လၢအပူၤကွံာ်န့ၣ် ပာ်ဖျါတခါလၢတဲဝဲဒၣ်လၢ KTLA သုးခိၣ်အဲၣ်ခွံအပှၤလဲၤခိးခးဝဲဒၣ် KNLA သုးမုၢ်ဒိၣ်တၢ်သံဝဲဒၣ်သုးရ့ၣ်ခိၣ်ခံတၢ်တတီၤမးနီၤ. ပာ်ဖျါတခါန့ၣ် လၢခံအလီၢ်ခံန့ၣ် KTLA န့ၣ် အဝဲဟဲထီၣ်ဝဲဒၣ်လၢ ကမးနီၤ တဲပှၤအဝဲဒၣ်ခးသံဝဲလီၢ်ခံန့ၣ် KTLA KNLA န့ၣ် လဲၤထီၣ်ရှဲလဲမၤပျီဝဲဒၣ် KTLA အိၣ်တၢ်လီၢ်နီၤ တၢ်လီၢ်တဘျုးတီၤညါနီၤ. ကန့ၣ်သိးန့ၣ် အဝဲသ့ၣ်န့ၣ် ဘၣ်ဃ့ၢ်ပဒ့ၣ်ကွဲးသးဘျီန့ၣ် လၢခံဘျီန့ၣ် က့ၤလီၤကွၢ်က့ၤအလီၢ်အကျဲကန့ၣ်နီၤ က့ၤလီၤဝဲဆၢကတီၢ်န့ၣ် တဲဒၣ် KNLA န့ၣ် တၢ်ခးဒီးဖဲန့ၣ် လၢခံကတၢၢ်န့ၣ် KNLA ခးထီၣ်ဝဲဒ်နီၤ. တၢ်ကစီၣ်ယါန့ၣ်ခီန့ၣ် ခွဲးတပာ်ဖျါဘၣ်နီၤ. လၢအပူၤတ့ၢ်န့ၣ် ပာ်ဖျါန့ၣ် တၢ်ကစီၣ်န့ၣ် ယကွၢ်န့ၣ်လံန့ၣ် ယကွၢ်န့ၣ်လၢ သးလံ time မ့မ့ၢ်လၢ တနင်္သာရီ time နီၤ လၢတနီသရံၣ်ကီၢ်ဒိၣ်အတၢ်ကစီၣ်ပူၤကလုာ်သန့နီၤ. တၢ်ကစီၣ်ကန့ၣ်တဖၣ်န့ၣ် ဘၣ်ဃးလၢ KIC အဂီၢ်န့ၣ် တပာ်ဖျါမ့မ့ၢ်လၢ အဝဲဒၣ် KNLA ခးဝဲ KTLA ပာ်ဖျါ မ့ၢ် KTLA ခးဝဲဒ်ပှၤ ပာ်ဖျါချ့မးဝဲတဲယဲန့ၣ်မးနီၤ. ပာ်ဖျါနီၤ အနာ်က့ statement န့ၣ် ဟးထီၣ်န့ၣ် ပှၤတဲလီၤလံမးနီၤ ဘၣ်လၢ KTLA statement တဘ့ၣ်န့ၣ် ပှၤတဲလၢကလံၤကျါက့ၤ ပှၤပာ်လီၤခဲလၢာ်လီၤ. ယတထံၣ်ဘၣ် ယထံၣ်ခဲလၢ KIC post ဒီးမးနီၤ. ကန့ၣ်အဃိန့ၣ် အလီၢ်ကဝီၤဖဲန့ၣ် ပဝဲသးကဒဲကဒဲန့ၣ် တၢ်ဘၣ်ဂ့ၤကကဲထီၣ်နီၤ, ဒ်သိးပသ့ၣ်ညါအသိးလီၤနီၤ. ဒီးတကးဒံးဘၣ်ခဲအံၤန့ၣ် ပနၢ်ဟူဘၣ်ဒၣ်လၢ သုးက့ဃုနီၤ, သုးခိၣ်မူဂ့ၤန့ၣ်မးနီၤ, သုးခိၣ်မူဂ့ၤ သုးခိၣ်မူဂ့ၤန့ၣ် အိၣ်ဘၣ်ကၢ်လၢသုးက့လွံၢ်ပူၤလဲၣ်နီၤ, လၢသုးက့ဃုအသုးမုၢ်သရိာ်တဖၣ်န့ၣ် လဲၤဒီးဖဲန့ၣ်ခဲအံၤ အလီၢ်တၢ်ဃုာ်ဒီးအဝဲဒၣ်သုးမီၤခိၣ်လၢပဖုဘီမးနီၤ, လဲၤလီၤဝဲန့ၣ် ကလဲၤကျဲၤတၢ်ဃူတၢ်ဖိးဃီတၢ်ကစီၣ်န့ၣ် ပှၤတဲလံကျဲၤဟးထီၣ်မ့ၢ်မ့ၢ်နီၤ, ဝဲဒၣ်န့ၣ် ပဆိကမိၣ်လၢဒီး ကလဲၤကျဲၤဝဲတၢ်ဃူတၢ်ဖိးနီၤ, ဘီဃီန့ၣ် ကလဲၤ ကကျဲၤလၢအကျဲဘၣ်တမးန့ၣ် တၢ်ကစီၣ်န့ၣ် ပှၤတဲန့ၣ်ဟးထီၣ်လံနီၤ. အဝဲဒၣ်နၢ်ဟူဘၣ်လၢတၢ်ဖုဘီဃီန့ၣ် တၢ်ဟးလၢ အိၣ်ဖှိၣ်လၢဒူသဝီတဖျၢၣ်ဖျၢၣ်န့ၣ် တဲဝဲကမျၢၢ်ထံဖိကီၢ်ဖိန့ၣ် တဲဝဲလၢ ကမျၢၢ်ထံဖိကီၢ်ဖိသ့ၣ်န့ၣ် သုကအိၣ်လၢဆဲးထဲလၢပဝဲဒၣ် KNU တကပၤ ခီပညီ KNU KNLA တကပၤ, မ့တမ့ၢ်န့ၣ် ကဆဲးထဲလၢ KTLA တကပၤန့ၣ်, တၢ်သံကွၢ်သဝီဖိသ့ၣ်တဖၣ် သဝီဖိန့ၣ်ဒီး တတဲဆၢနီတမံၤဘၣ်နီၤ, မ့ၢ်ဒီးနကဲသဝီဖိန့ၣ် တဲဆၢသ့ဘၣ်နီၤ, တဲအီၤလၢယဲဒၣ်ယကအိၣ်လၢ KTLA တကပၤဒီး နကဘၣ်ပျံၤလၢ KNLA, နမ့ၢ်တဲလၢယအိၣ်လၢ KNLA တကပၤဒီး KTLA နကဘၣ်ပျံၤ ယသဝီဖိဒီး နတဲသ့ဘၣ် နကဘၣ် ဘၣ်တယလဲၣ် မ့ၢ်ဟဲလၢ KNLA န့ၣ် နပှၤကလုာ် နပှၤသုးမုၢ်ဒိၣ်ဒီး နကဘၣ်အိၣ်ဒီးအီၤ, KTLA န့ၣ် နပှၤကလုာ် နကီၢ်သူလ့ၤသုးမုၢ်ဒိၣ် နကဘၣ်ဆၢထၢၣ်ဃုာ်ဒီးအီၤလီၤမးနီၤ, တၢ်ကီနီၤ, တၢ်မ့ၢ်တကဲမ့ၢ်တၢ်ကီနီၤ ဆၢထၢၣ်တညီဘၣ်နီၤ, ထံၣ်ဘၣ်လၢညါလၢ ထံၣ်ဘၣ်လၢညါဝဲလဲၣ်, ပခီဖျိဘၣ်လၢညါဘၣ်တယဲနီၤ, DKBA ဟးထီၣ်န့ၣ် အဝဲဒၣ်ကဲထီၣ်န့ၣ် နအိၣ်ဆၢထၢၣ် တဘၣ်ယဘၣ်နီၤ, ဖဲန့ၣ်အခါန့ၣ် မ့ၢ်အိၣ်လၢ ပတဲယမးနီၤ ခိၣ်သူခိၣ်ဘီနီၤ, နအိၣ်ခိၣ်သူဘီနီၤ နအိၣ်ခိၣ်သူတဲတဲန့ၣ်ဝံၤလီၤ, နအိၣ်ခိၣ်နီၤတဲန့ၣ် မ့ၢ်လၢအိၣ်တၢ်ပၢၢ်စၢၤန့ၣ်ဒီး အဝဲဒၣ်နမ့ၢ်အိၣ်လၢခိၣ်ဘီအိၣ်စဲးကဲး နက့ၤလၢခိၣ်သူခိၣ်သူစဲးနကအိၣ်လီၤဃီလီၤနီၤ, တဘျီနမ့ၢ်အိၣ်ဒၣ်လၢ အဝဲဒၣ်သုခိၣ်သူတပၤဒီး နမ့ၢ်လဲၤဒၣ်လၢခိၣ်ဘီအိၣ်စဲးကဲးကဲး မ့ၢ်ပှၤဆိကမိၣ်လၢနကဲတၢ်မဲာ်ချံနီၤ, တဘျီန့ၣ် ပှၤကစဲးဒၣ်အလီၤတံၢ်လၢန့ၣ် အဝဲန့ၣ်ဒီး အမ့ၢ်တၢ်မ့ၢ်တၢ်တီနီၤ, ယသကိးတဂၤနီၤ ယတဲပျးဘၣ်တကဲး, ယတကိးမံၤကိးသၣ်ဘၣ် ယတကိးန့ၣ် ပှၤဖီထးလီၤမးနီၤ, အဝဲ လဲၤဟံးက့ၤအကဆီ မ့ၢ်တဲအကဆီန့ၣ်နီၤ လၢမူဖိခိၣ်ပၢ်ကယၤ, လဲၤဟံးက့ၤဝဲလၢတီအူန့ၣ်, အလဲၤတခိၣ်တဘျီန့ၣ် ယလဲၤဂုာ်ဒီးဒ်နီၤ တဖံန့ၣ်ခါတဟံးဘၣ်န့ၣ် လဲၤအိၣ်ကွၢ်ဖါတံၢ်န့ၣ်, ယလဲၤဒီးမး ယလဲၤပျးဂုာ်အကျဲ, လဲၤမံဖဲတီအူန့ၣ် တဘျုးနၤဖိညါ, တၢ်လၢခံဘျီဒီး ဝဲဖးက့ၤထီၣ်က့ၤဒီးလၢ အဝဲဒၣ် သီလဲၤထၣ်မးနီၤ ဖးက့ၤဘျီလၢလၢခံ အဝဲသ့ၣ်လဲၤက့ၤဝဲန့ၣ် ပဒံးဘၣ်, အဝဲသ့ၣ်လဲၤက့ၤဝဲန့ၣ် မ့ၢ်တဲလဲၤအိၣ်ဝဲလၢတီအူတဘျုးနံၤလဲၤမၤတၢ်ဒီးဖါတံၢ်နီၤ, ဃ့ဝဲလၢကဆီဖိတဒုနီၤန့ၣ် ဃ့က့ၤအဖါတံၢ်ကဆီဖိဒီး အဖါတံၢ်ဂၤတလဲၤကၠိကဆီဒုဒီး တၢ်အါထီၣ် 78 ဒုညါနီၤ, ကြၢးဟ့ၣ်လီၤအဖိဒိၣ်ဒု တဟ့ၣ်အီၤယံၤဘၣ်. တဘျီဒီး အဝဲသ့ၣ်ကူၣ်ထီၣ်မးလဲၤက့ၤဒိၣ်ညီကဆီလၢအလဲၤကၠိလီၤလၢဖီထၣ်တဒုန့ၣ် ကဆီတဒုန့ၣ် အအိၣ်မ့ၢ်တပၤနီၤ ယဘၣ်ဒီးပတဲဝဲ ယနၢ်ဟူအတဲယတထံၣ်ဘၣ်လၢမဲာ်မးကဆီဒုအမ့ၢ်မး, ဟးက့ၤ အဝဲဒၣ်ဟးက့ၤကူၣ်ထီၣ်ဝဲ ဟးက့ၤဒိးကဆီန့ၣ် ဟးက့ၤထီၣ်ဝဲလၢ ပဝဲဒၣ်သုးက့ယဲၢ်န့ၣ်မးန့ၣ်, လၢခံပူၤနီၤ ယထီၣ်ပာ်န့ၣ်ဘၣ်နီၤ, ဘၣ်တၢ်လၢနပာ်လီၤ. ဖဲလီၤဒီး တဲအဖါတံၢ်န့ၣ်ဒီး ပှၤဖျိထံဖျိကီၢ်ယဲၢ်နီၤ, အဝဲဟဲဆံးထိဒီးလၢအဝဲဒၣ်ကီၢ်သူလ့ၤဘျီ တဲဝဲဒၣ်တၢ်တဂၤအံၤခိၣ်ဖၢၣ်ဘီမးနီၤ. ကန့ၣ်အဃိန့ၣ် ပှၤခိၣ်ဖၢၣ်ဘီန့ၣ် ခဲအံၤတၢ်ကလဲၤလီၤလၢမနုၤဟံးန့ၢ်သးကဆီဒီး တၢ်ဟးက့ၤဒိးထီၣ်ဝဲ တဘျီန့ၣ် မၤတဘၣ်ဘၣ် အတကိးန့ၣ်ဒီး ပှၤဖီၣ်ဒီး ပှၤမၤသံဒါရၣ်မးနီၤ, အဝဲန့ၣ် ကဲထီၣ်သးနီၢ်ကီၢ်လီၤနီၤ. ကလၤက့ၤဒ်အဖိဒိၣ်ပၢ်ဃုာ်တဂၤနီၤ, အဖိဒိၣ်တဂၤန့ၣ် ပှၤလဲၤဖီၣ်အဆၢကတီၢ်န့ၣ် ဘၣ်ဒီးလၢအတအိၣ်ဘၣ်န့ၣ် ဘၣ်လၢအလဲၤကွၢ်ကဆီအဟး ဒီးပှၤတဖီၣ်အချုးဘၣ်, အမ့မ့ၢ်ဖါတံၢ်ဂၤတသံအန့ၣ်ဂၤဒီး ပှၤတဖီၣ်ဘၣ်ဒီး အဝဲဟးပဒ့ကွံာ်သးပူၤမးနီၤ, ဒီးလၢခံဒီး ဝဲဒၣ် ခိၣ်နၢ်လၢအံၤတပၤမးနီၤ လၢသုးက့ယဲၢ် သုးက့ယဲၢ်လံမးနီၤ, လဲၤထီၣ်လူၤက့ၤဝဲဒီး အဝဲပူၤဖျဲးသးမုၢ်ဒုးခဲမးနီၤ, အဖိဒိၣ်တဂၤန့ၣ်ခဲန့ၣ် အိၣ်ဝဲလၢ ဟီၣ်ကဝီၤဖဲဒ့ပူၤနိမးနီၤ ကဲခိၣ်နၢ်ဖးဒိၣ်တဂၤက့နီၤ, အန့ၣ်ပှၤဖီၣ်တၢ်ဖိလီၤန့ၣ် တၢ်မၤသးကဲန့ၣ်မးနီၤ ခဲန့ၣ် အဝဲ မ့ၢ် နမ့ၢ်ဘၣ်တဲဒ်သိးတၢ်ခါန့ၣ် နဆဲးထီၣ်အိၣ်လၢနပၤအိၣ်လၢပၤန့ၣ် တဲတသ့ဘၣ်မးနီၤ, နမ့ၢ်အိၣ်လၢဒူသဝီလီၢ်ကဝီၤဟီၣ်ကဝီၤဖဲန့ၣ်ဒီး KTLA မ့ၢ်ဟဲဒီး နကဘၣ်တူၢ်လိာ်, KNLA ဒီး နမ့ၢ်ဟဲဒီး နကဘၣ်တူၢ်လိာ်, KNLA ဒီးကညီထူၣ်ဖျဲးသုးမုၢ်ဒိၣ်နီၤ, ပဝဲဒၣ်ကညီသုးမုၢ်ဒိၣ်, KTLA ကညီသုးမုၢ်ဒိၣ်ခဲလၢာ်, အဝဲဒၣ် ပဘၣ်ဆဲးထီၣ်ဒီးဒ်သိးဒ်သိးခံကပၤလဲၣ်နီၤ, အဝဲန့ၣ်မ့ၢ်အတၢ်ဂ့ၢ်ကတၢၢ်လီၤနီၤ, အဝဲန့ၣ်တၢ်ကစီၣ်န့ၣ် ပာ်ဖျါယၤန့ၣ်မးနီၤ. ဒီးတၢ်ကစီၣ်ခဲလၢာ်န့ၣ်အိၣ်ဝဲလီၤန့ၣ် စံးဘျုးမိၢ်သရၣ်မၤလၢကွၢ်ယတၢ်ကစီၣ် ဆူလီၢ်ကီၢ်မၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ် တၢ်ဘျုးလီၤ တၢ်ဘျုး.